ဟါလၢအဂ့ၤ, တဟါညါအံၤန့ၣ် တချုးပလဲၤဒံးဆူပတၢ်ဖံးလိမၤဒိးဒံးဘၣ်န့ၣ် ပကဆၢဂ့ၤဆၢဝါလိာ်ပသးလၢတၢ်ဆၢဂ့ၤဆၢဝါတဆံးတက့ၢ်. ပဆၢဂ့ၤဆၢဝါဘၣ်ပှၤကိးဒံကိးနီၢ်ဂၤဒဲးလၢဟဲနုာ်လီၤကနၣ်တၢ်လၢ Pha Karen Channel, ဟဲဟ့ၣ်ဂံၢ်ဘါစၢၤ, ဟဲကွၢ်စၢၤ, ဟဲ view စၢၤ, ဟဲ subscribe စၢၤ, ဟဲ comment စၢၤ, ကိးဒံကိးနီၢ်ဂၤဒဲးန့ၣ် ပဆၢဂ့ၤဆၢဝါဘၣ်သုလၢ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့, မ်ယွၤမဲာ်ကျဲၤသးဒီးသုကိးဒံကိးနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. ခဲအံၤန့ၣ် ပကတဲဝဲဒၣ်ဘၣ်ဃးဝဲဒၣ်ဒီး ပတၢ်မၤလိအဂ့ၢ်အကျိၤတဆံးတက့ၢ်. ပတၢ်မၤလိလၢပမၤလိလၢဟါဒီးကတီၢ်နၣ်ရံၣ်ဝဲအံၤန့ၣ် မ့ၢ်ဝဲဒၣ် beginner level, မ့ၢ်ဒၣ်ကလၤဝါလၢအညီညီဖိ, ဒီးပမၤလိကလၤဝါလၢဟါဒီးကတီၢ်နၣ်ရံၣ်ဝဲန့ၣ် ဘၣ်ဃးဝဲဒၣ်ဒီး ပမၤလိဝဲဒၣ်ကလၤဝါလၢ ပှၤတဲသကိးတၢ်လၢဟံၣ်ပူၤ ဃီပူၤတဆံးတက့ၢ်, ဒီးပှၤတဲသကိးတၢ်ဒ်သိးလၢပှၤကွၢ်ဝဲဒၣ်တၢ်ဂီၤတၢ်ဖီၣ်ဒီးပှၤတဲသကိးတၢ်တဆံးတက့ၢ်. ဒီးပှၤလၢအမၤလိဝဲဒၣ်ကလၤဝါလၢအညီလၢအမ့ၢ်ဝဲဒၣ် basic English သ့ၣ်တဖၣ်, beginner level သ့ၣ်တဖၣ်, ကဟဲကွၢ်စၢၤ ဟဲ view စၢၤ, တၢ်မၤလိတခါအံၤဂ့ၤဝဲဒၣ်လၢပှၤမၤလိတၢ်လၢ beginner သ့ၣ်တဖၣ်အဂီၢ်နီၤ. ဒီးမ့မ့ၢ်လၢ intermediate သ့ၣ်တဖၣ်အဂီၢ်ဒီးတၢ်ကညီတပျၢ်တစဲးဖိ, ဘၣ်ဆၣ်သနာ်က့ ခါဆူညါန့ၣ် ပတၢ်ပညိၣ်လၢပကမၤဂ့ၤထီၣ်, ဒီး ပမုၢ်လၢ်စ့ၢ်ကီးလၢပှၤလၢအတ subscribe ဒံးသ့ၣ်တဖၣ် ကဆီၣ်န့ၢ်ယၤ subscribe, ဒီးတၢ်မၤလိလၢအညီဒီး ကလၤဝါစ့ၢ်ကီး မ့ၢ်တဲဒၣ်ဒီးပှၤန့ၣ် သူဒၣ်တၢ်ကတိၤဖိလၢအညီလီၤ. မ့ၢ်တဲဒၣ်လၢအကစၢ် native speaker, native language, အဝဲမ့ၢ်တဲတၢ်လၢအကစၢ်ကျိာ်ဒီး မ့ၢ်ကွၢ်လီၤမဲာ်ကဒဲကဒဲ မ့ၢ်တဲတၢ်လၢအကစၢ်ကျိာ်န့ၣ် တဲဝဲကီ, ဘၣ်ဆၣ်သနာ်က့ဂ့ၤနီၤ မ့ၢ်တဲတၢ်ဒီးပှၤ လၢပမ့ၢ်ဒၣ်ပှၤဟဲသုးလီၢ်သုးကျဲ ပအိၣ်လၢထံဂုၤကီၢ်ဂၤဖဲသုးလီၢ်သုးကျဲ ပမၤလိဝဲဒၣ်ကလၤဝါညီညီဖိလၢလံာ်ပူၤညီညီဖိသ့ၣ်တဖၣ်န့ၣ် အဝဲတဲဝဲညီညီဖိဒ်သိးလၢပမၤလိလံာ်ပူၤကျါန့ၣ်လီၤ. ပနၢ်ပၢၢ်သ့လီၤနီၤ. အဃိန့ၣ်ဒီး ပှၤတနီၤဆိကမိၣ်ဝဲ မၤလိကလၤဝါညီညီဖိဒ်အံၤ ကလၤဝါမ့ၢ်တဲတၢ်ဒီးပှၤတတဲဒံးဘၣ်, ကလၤဝါန့ၣ်တဲတၢ်ဒီးပှၤဒ်အံၤလီၤ. တၢ်လၢကလၤဝါန့ၣ် အါတက့ၢ်လၢအဝဲကဲပှၤကူၣ်ဘၣ်ကူၣ်သ့, အဝဲတဲညီကလၤဝါသ့, တဲကီဝဲသ့, မ့ၢ်ကွၢ်ပမဲာ်န့ၣ် တဲဝဲလၢအညီ, မ့ၢ်ကွၢ်လီၤအသးလၢအနီၢ်ကစၢ်ကဒဲကဒဲန့ၣ် အဝဲတဲဝဲလၢအကီနီၤ. အဃိန့ၣ်ဒီး နတဲမ့ၢ်ဘၣ်လၢ beginner level န့ၣ် နသူအီၤသ့ဖးဒိၣ်လံနီၤ. လၢနနီၢ်ကစၢ်တဂၤဂီၢ် ဒ်သိးလၢကဲဝဲဒၣ်ဒ်သိးလၢ နလဲၤဖံးလဲၤမၤတၢ်မ့ၢ်ဂ့ၤ, နလဲၤပှ့ၤအီၣ်ပှ့ၤအီမ့ၢ်ဂ့ၤ, နလဲၤတၢ်က့ၤတၢ် travel လၢတၢ်လဲၤတၢ်က့ၤတကပၤမ့ၢ်ဂ့ၤနီၤ, နအါကိးအါထါလီၤနနီၢ်ကစၢ်အသးသ့ဖးဒိၣ်ညါနီၤ. နမ့ၢ်သ့လၢ beginner လီၤတံၢ်လီၤဆဲးန့ၣ် နတလိၣ်သ့ကလၤဝါပတီၢ်ထီထီဘၣ်. နမ့ၢ်သ့လၢ beginner လီၤတံၢ်လီၤဆဲးန့ၣ် နအါကိးအါထါလီၤနသးလၢနတၢ်လဲၤတၢ်က့ၤပူၤန့ၣ် သ့ဖးဒိၣ်ညါလီၤ. အဃိန့ၣ်ဒီးပမုၢ်လၢ်လၢပှၤလၢအမၤလိကလၤဝါ basic English သ့ၣ်တဖၣ် တဘၣ်သးဆံးတဂ့ၤ, ဒီးဟဲနုာ်လီၤမၤလိသကိး, ဒီးဒ်သိးယသ့တဆံးတက့ၢ်အသိးဒီး ယကဟ့ၣ်နီၤဟ့ၣ်ခီလီၤသုခဲလၢာ်ခဲဆ့လီၤ. ယတပာ်တ့ၢ်နီတစဲးလၢၤဘၣ်. ဒီးယၤစ့ၢ်ကီး ယတၢ်ပညိၣ်လၢယကမၤလိအါထီၣ်ဒီး ယကဟ့ၣ်နီၤဟ့ၣ်ခီ share လီၤဆူသုအိၣ်အါထီၣ်, ဒီးပှၤလၢအတဆီၣ်န့ၢ်ဒံးယၤ subscribe သ့ၣ်တဖၣ် ပမုၢ်လၢ်လၢကဟ့ၣ်ဂံၢ်ဘါဒီးကဆီၣ်န့ၢ်ယၤ subscribe, ဒီးပကဟ့ၣ်နီၤဟ့ၣ်ခီ share လီၤ ကလၤဝါပတီၢ်ဒီး ပကဂုာ်ကျဲးစၢးမၤဂ့ၤထီၣ်တဆီဘၣ်တဆီဒီး ပကသ့ထီၣ်သကိးဒီး ဒ်သိးလၢ ပကလဲၤထီၣ်လဲၤထီလၢကျိာ်တကပၤစ့ၢ်ကီးအဃိန့ၣ် ပကမၤလိသကိး, ပကဟ့ၣ်ဂံၢ်ဟ့ၣ်ဘါလီၤပသးကဒဲကဒဲနီၤ. အဃိန့ၣ်ဒီး ခဲအံၤဒီး ပတတဲအါလၢၤဘၣ်, ပကလဲၤက့ၤဆူပတၢ်ဖံးလိမၤဒိးလီၤနီၤ. English listening and speaking practice. တၢ်ကနၣ်လိ ဒီးတၢ်တဲလိ ကိၢ်လၤဝါကျိာ်, တၢ်လၢ listening န့ၣ် အခီပညီမ့ၢ်ဝဲဒၣ် တၢ်ကနၣ်တၢ်, ဒီး speaking န့ၣ် အခီပညီမ့ၢ်ဝဲ တၢ်ကတိၤတၢ်, ဒီး practice န့ၣ် အခီပညီမ့ၢ်ဝဲ တၢ်မၤလိတၢ်, ဒီးအဝဲန့ၣ်ဘၣ်ကွၢ်လၢတၢ်ကတိၤဒီကျိာ်ဖီခိၣ်နီၤ, မ့မ့ၢ်တဲတၢ်ဒီး မ့ၢ်တၢ်တဲလိတၢ်, မ့မ့ၢ်ကနၣ်တၢ်ဒီး ကဲတၢ်ကနၣ်လိတၢ်, မ့မ့ၢ်မၤတၢ်ဒီး ကဲတၢ်မၤလိတၢ် ကန့ၣ်နီၤ. At home. လၢဟံၣ်, တၢ်လၢ at home န့ၣ် ကဲဝဲဒၣ်လၢဟံၣ်နီၤ. အဃိန့ၣ်ဒီးခဲအံၤန့ၣ် ပကမၤလိသ့အါထီၣ်ပသး ဘၣ်ဃးဝဲဒၣ်ဒီး တၢ်တဲသကိးတၢ်, တၢ်ကတိၤတၢ်, တၢ်သံကွၢ်စံးဆၢ လၢတၢ်သူအီၤလၢဟံၣ်ပူၤတဆံးတက့ၢ်နီၤ. Where is Jane? Jane အိၣ်ဖဲလဲၣ်. ဒီးတဘျီတခီၣ်န့ၣ် ယတဲတၢ်န့ၣ် ကဲဝဲဒၣ်တၢ်သံကွၢ်စံးဆၢန့ၣ် လီၤတဃဲၤလိာ်သးနီၤ. နာ်က့တမ့ၢ်တခါဃီလီၤလီၤဘၣ်နီၤ, အလီၤဆီလိာ်သးတကဲးတကဲးန့ၣ်အိၣ်နီၤ. She is in the living room. အဝဲအိၣ်လၢတၢ်အိၣ်သကိးလီၢ်လီၤ. တၢ်လၢ she န့ၣ် အကဲဝဲဒၣ်ပိာ်မုၣ်တဂၤလီၤ. ဒီး living room န့ၣ် အခီပညီမ့ၢ်ဝဲဒၣ်တၢ်အိၣ်သကိးလီၢ်, ဒီးပှၤတနီၤနီၤကိးဝဲဒၣ်လၢ စၢ်လၢ်ပူၤ, ပှၤတနီၤနီၤကိးဝဲဒၣ်လၢ တၢ်ပျီပူၤနီၤ, ကန့ၣ်နီၤ. What is she doing? အဝဲမၤတၢ်မနုၤလဲၣ်. She is playing the piano. အဝဲဒ့လိာ်ကွဲ piano လီၤ. တၢ်လၢ piano န့ၣ် အကဲဝဲဒၣ် တၢ်ဒ့တၢ်အူတကလုာ်လီၤနီၤ. Where is the car? သိလ့ၣ်အိၣ်ဖဲလဲၣ်. တၢ်လၢသိလ့ၣ်န့ၣ် တဘျီတခီၣ်ပကိးစ့ၢ်ကီးလၢကါနီၤ, ကါအိၣ်ဖဲလဲၣ်. ဒီးဒ်သိးလၢယတဲလၢအပူၤကွံာ်တဘျီလံ, where, W H E R E, where န့ၣ် အကဲဒၣ်ဘၣ်ဃးဝဲဒၣ်ဒီး တၢ်လီၢ်တၢ်ကျဲ, တၢ်လၢအအိၣ်တၢ်လီၢ်ဖဲလဲၣ်ဖဲလဲၣ်ကန့ၣ်အပူၤနီၤ. It is in the garage. သိလ့ၣ်အိၣ်လၢတၢ်ပာ်သိလ့ၣ်အလီၢ်လီၤ. တၢ်လၢ garage န့ၣ် အကဲဝဲဒၣ်တၢ်ပာ်သိလ့ၣ်အလီၢ်နီၤ, တၢ်တ့န့ၢ်ဝဲဒၣ်တၢ်ပာ်သိလ့ၣ်အလီၢ်တခါ. Where is the dog? ထွံၣ်အိၣ်ဖဲလဲၣ်. The dog is eating. ထွံၣ်အီၣ်အဆၣ်လီၤ. Where are you? နအိၣ်ဖဲလဲၣ်. I am in the kitchen. ယအိၣ်လၢတၢ်ဖီအီၣ်တၢ်အလီၢ်လီၤ. တၢ်လၢ kitchen န့ၣ် အကဲဝဲဒၣ်တၢ်ဖီအီၣ်တၢ်အလီၢ်နီၤ. What are you doing? နမၤတၢ်မနုၤလဲၣ်. I am cooking for dinner. ယဖီအီၣ်ဟါတၢ်အီၣ်လီၤ. တၢ်လၢ dinner န့ၣ် အကဲဝဲဟါတၢ်အီၣ်နီၤ. Where are Bill and Mary? Bill ဒီး Mary အိၣ်ဖဲလဲၣ်. They are in the living room. အဝဲသ့ၣ်အိၣ်လၢတၢ်အိၣ်သကိးအလီၢ်လီၤ. တၢ်လၢ living room န့ၣ် ကဲဝဲတၢ်အိၣ်သကိးအလီၢ်, ဒီးပှၤတနီၤနီၤကိးလၢစၢ်လၢ်ပူၤ တၢ်ပျီပူၤ ကန့ၣ်အပူၤနီၤ. What are they doing? အဝဲသ့ၣ်မၤမနုၤလဲၣ်. They are watching TV. အဝဲသ့ၣ်ကွၢ် TV လီၤ. တၢ်လၢ TV န့ၣ် ပှၤကညီတနီၤနီၤကိးလၢကွဲၤဟူဖျါနီၤ, နာ်က့အါတက့ၢ်ပှၤကိးလၢ TV လီၤနီၤ. Where is the cat? သးမံညီၤအိၣ်ဖဲလဲၣ်. She is in the dining room. အဝဲအိၣ်လၢတၢ်အီၣ်ဟါတၢ်အီၣ်အလီၢ်. ဒီးတၢ်လၢ she ဒီး ကဲဒၣ်သးမံညီၤတဒုန့ၣ်ဟီဒုး ကဲဒၣ်လၢ she ဒုးကဲဝဲအမိၢ်ယီၤ, မ့မ့ၢ်ပှၤကညီဒုးကဲပိာ်မုၣ်လီၤ. တၢ်လၢ dining room န့ၣ် ကဲဝဲဒၣ် ဟါတၢ်အီၣ်အလီၢ်နီၤ. What is she doing? အဝဲမၤမနုၤလဲၣ်. She is sleeping. အဝဲမံလီၤ. My favorite photographs. တၢ်ဂီၤလၢယဘၣ်သးတဖၣ်. တၢ်လၢယဘၣ်သးတဖၣ်န့ၣ် ပှၤတနီၤနီၤတဲစ့ၢ်ကီးဝဲလၢ တၢ်ဂီၤလၢယကြိုက်တဖၣ်နီၤ. အဃိန့ၣ်ဒီး my favorite န့ၣ် အကဲဝဲဒၣ် ယတၢ်ဘၣ်သး, ဒီး photographs န့ၣ် အခီပညီမ့ၢ်ဝဲဒၣ် တၢ်ဂီၤတဖၣ်နီၤ. Who is she? အဝဲမ့ၢ်မတၤလဲၣ်. တၢ်အံၤန့ၣ် အကဲဝဲဒၣ်ပှၤကွၢ်သကိးတၢ်ဂီၤခံဂၤနီၤ, ကွၢ်သကိးတၢ်ဂီၤခံဂၤဒီးကွၢ်ဒီးတၢ်ဂီၤတဘ့ၣ်န့ၣ်ဘျီ အဝဲသံကွၢ်ဝဲ, အဝဲမ့ၢ်မတၤလဲၣ် ကန့ၣ်နီၤ. She is my sister. အဝဲမ့ၢ်ယဒီပုၢ်ဝဲၢ်မုၣ်လီၤ. What's her name? အဝဲအမံၤဒ်လဲၣ်. Her name is Jennifer. အဝဲအမံၤမ့ၢ် Jennifer. Where is she in this photograph? လၢတၢ်ဂီၤတဘ့ၣ်အံၤအပူၤန့ၣ် အဝဲအိၣ်ဖဲလဲၣ်. တၢ်အံၤအနီၢ်ကီၢ်န့ၣ် အဲၣ်ဒိးစံးဝဲဒၣ် ဖဲပှၤတဂၤအံၤဒိတၢ်ဂီၤတဘ့ၣ်န့ၣ် အဝဲအိၣ်ကီးတၢ်လီၢ်ဖဲလဲၣ် ဝ့ၢ်ဖဲလဲၣ် ကန့ၣ်အပူၤနီၤ. She's in Toronto. အဝဲအိၣ်လၢ Toronto အဝ့ၢ်လီၤ. တၢ်လၢ Toronto န့ၣ်မ့ၢ်ဝဲဒၣ်ဝ့ၢ်လၢအဃံအလၤတဖျၢၣ်စ့ၢ်ကီးနီၤ. What is that building behind her? တၢ်သူၣ်ထီၣ်မနုၤတဖျၢၣ်လၢအဝဲအလီၢ်ခံလဲၣ်. She's standing in front of the CN Tower. အဝဲဆၢထၢၣ်လၢ CN တၢ်သူၣ်ထီၣ်ဖးထီအမဲာ်ညါလီၤ. တၢ်လၢ in front of န့ၣ် ကဲဒၣ်လၢအမဲာ်ညါနီၤ, ဒီးလၢ CN Tower ဟီဒုးကဲဒၣ် CN အတၢ်သူၣ်ထီၣ်ဖးထီနီၤ. Location. တၢ်လီၢ်တၢ်ကျဲ, ဒီးတၢ်လၢ location န့ၣ် တၢ်သူလၢ အါတက့ၢ်တၢ်သူလၢတၢ်လီၢ်တၢ်ကျဲလီၤ. ဘၣ်ဆၣ်သနာ်က့ အခီပညီလၢအဂုၤအဂၤအိၣ်စ့ၢ်ကီးတဆံးတက့ၢ်နီၤ, အဃိန့ၣ် ယအဲၣ်ဒိးရှဲပၠးအါထီၣ်တစဲးတမှဲး, ဒီးတၢ်လၢ location န့ၣ် တၢ်သူဝဲဒၣ်လၢတၢ်လီၢ်တၢ်ကျဲ, တၢ်တီပတီၢ်, တၢ်အိၣ်သးတခါတခါ, တၢ်လီၢ်တၢ်ကျဲလၢအိၣ်ဒီးနီၣ်ဂံၢ်နီၣ်ဒွးတခါတခါ, တၢ်တီပတီၢ်တခါတခါ ယန့ၣ်တၢ်သူဝဲသ့စ့ၢ်ကီးနီၤ. အဃိန့ၣ်ဒီး ခဲအံၤဒီးပကမၤလိဘၣ်ဃးဝဲဒၣ်ဒီး location, တၢ်သူကိးလီၤဝဲလၢတၢ်လီၢ်တၢ်ကျဲတဆံးတက့ၢ်နီၤ. Where is the school? ကၠိအိၣ်ဖဲလဲၣ်. ပှၤတဂၤအံၤန့ၣ် အနီၢ်ကီၢ်ဟးဃုဒၣ်ကၠိနီၤ, အဃိန့ၣ် သံကွၢ်ဒၣ်ကၠိအိၣ်ဖဲလဲၣ်. It's between the library and the park. ကၠိအိၣ်ဖဲလံာ်ရိဒၢးဒီးတၢ်ဟးကသုၣ်ကသီလီၤအဘၢၣ်စၢၤလီၤ. အဃိန့ၣ်ဒီးတၢ်လၢ at န့ၣ် အိၣ်ဝဲဒၣ်လၢကၠိတခါန့ၣ်အလီၢ်, ဒီးတၢ်လၢ between န့ၣ် အကဲဝဲဒၣ်တၢ်ဒ့ၣ်စၢၤ, ဒီး library န့ၣ် အကဲဒၣ်လံာ်ရိဒၢး, ဒီး park န့ၣ် အကဲဝဲဒၣ်တၢ်ဟးကသုၣ်ကသီလီၤနီၤ. ဒီးပှၤတနီၤနီၤကိး park လၢဖီကရၢၣ်, နီၢ်ကီၢ်ဒ်ဖီကရၢၣ်ဒ်တမ့ၢ်ဘၣ်. တၢ်လၢ park န့ၣ် အကဲဝဲဒၣ် တၢ်ဟးကသုၣ်ကသီလီၤ, တၢ်လဲၤဂဲၤလိာ်ခိၣ်လိာ်ကွဲအလီၢ်တခါကန့ၣ်နီၤ. Where is the post office? လံာ်တၢအိၣ်ဖဲလဲၣ်. တၢ်လၢလံာ်တၢအိၣ်ဖဲလဲၣ်န့ၣ် တဘျီတခီၣ်ပသံကွၢ်စ့ၢ်ကီးလီၤ. Post office အိၣ်ဖဲလဲၣ်န့ၣ် ပသံကွၢ်စ့ၢ်ကီးကန့ၣ်နီၤ တဘျီတခီၣ်. It's across from the movie theater. လံာ်တၢအိၣ်ဒိးတၢ်လိၣ်အသးဒီးတၢ်ဂီၤမူယိာ်ဖးဒိၣ်လီၤ. တၢ်လၢ across from န့ၣ် အိၣ်ဒိးတၢ်လိၣ်သးနီၤ, အိၣ်တၢ်ဂာ်လိာ်သး ပှၤတဲစ့ၢ်ကီး, ဒီး movie theater ဟီဒုး အကဲဝဲဒၣ်ဒ်သိးလၢတၢ်ပျးတၢ်ဂီၤမူအလီၢ်, တၢ်ဒုးနဲၣ်တၢ်ဂီၤမူအလီၢ်တခါလီၤ ကန့ၣ်နီၤ. Where is the Royal Bank? စီၤပၤဟံၣ်ဖိဃီဖိစ့တၢအိၣ်ဖဲလဲၣ်. တၢ်လၢ Royal န့ၣ် ဘၣ်ဃးဒီးစီၤပၤဟံၣ်ဖိဃီဖိ, bank န့ၣ် ကဲဒၣ်စ့တၢလီၤ. အဃိန့ၣ်ဒီး ပတဲဒၣ်လၢစီၤပၤဟံၣ်ဖိဃီဖိစ့တၢအိၣ်ဖဲလဲၣ်န့ၣ် တဘျီတခီၣ်န့ၣ် ပမ့ၢ်တဲလၢ Royal အစ့တၢအိၣ်ဖဲလဲၣ်န့ၣ် ပတဲကန့ၣ်သ့စ့ၢ်ကီးလီၤနီၤ. It's next to the supermarket. စီၤပၤဟံၣ်ဖိဃီဖိစ့တၢအိၣ်ဖဲကျးဖးဒိၣ်ကပၤလီၤ. တၢ်လၢ supermarket န့ၣ် အကဲဝဲဒၣ် ဆဲးဖးဒိၣ်တကလုာ်လၢတၢ်ဆါဝဲအါတက့ၢ်လၢတၢ်ဒိးတၢ်လၣ် တၢ်သူတၢ်သၣ်, တၢ်သးတၢ်ဖျိး တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. Where is the gas station? တၢ်ဆါသိအလီၢ်အိၣ်ဖဲလဲၣ်. တၢ်လၢ gas station န့ၣ် ကဲဝဲတၢ်ဆါသိအလီၢ်နီၤ. တၢ်ဆါသိအလီၢ်တခါအံၤန့ၣ် မ့ၢ်ဒၣ်သိဒ်သိးလၢကါသိ, အဝဲဒၣ် motorcycle အသိ, တၢ်ဆါသိတခါန့ၣ်အလီၢ်နီၤ, တမ့ၢ်သိအီၣ်ဘၣ်နီၤ. It's around the corner from the church. တၢ်ဆါသိအလီၢ်အိၣ်ဖဲတၢ်ဘါယွၤသရိာ်တၢ်နၢၣ်ထံးဖဲန့ၣ်တခွံတခိၣ်လီၤ. တၢ်လၢ around the corner န့ၣ် အကဲဝဲဒၣ် တၢ်နၢၣ်ထံးတခွံတခိၣ်, ဒီးတၢ်လၢ church န့ၣ် ကဲဝဲတၢ်ဘါယွၤသရိာ်နီၤ. Where is the barber shop? တၢ်တံၢ်ခိၣ်ဆူၣ်အကျးအိၣ်ဖဲလဲၣ်. တၢ်လၢ barber shop န့ၣ် အကဲဝဲဒၣ် တၢ်တံၢ်ခိၣ်ဆူၣ်အကျး, ဒီးမ့ၢ်ဝဲဒၣ်တၢ်တံၢ်ခိၣ်ဆူၣ်အလီၢ်, ပှၤတံၢ်ငါအီၣ်ခိၣ်ဆူၣ်အလီၢ်တခါနီၤ. It's near the bus station. တၢ်တံၢ်ခိၣ်ဆူၣ်အကျးဘူးဒီးဘၢၣ်သန့. တၢ်လၢ bus station န့ၣ် ကဲဒၣ်ဘၢၣ်သန့နီၤ. မ့မ့ၢ်လၢ train station န့ၣ် ကဲဝဲဒၣ်လၢလ့ၣ်မ့ၣ်အူသန့နီၤ. ဒီးတၢ်လၢ bus န့ၣ် ကဲဒၣ်ကါဖးဒိၣ်တကလုာ်လီၤနီၤ.